Hello. မ့ၢ် ပမၤတၢ်လီၤဆူၣ်ချ့အံၤ, ဒီးအိၣ်ဆူၣ်အိၣ်ချ့လီၤမးန့ၣ် တသ့ဖဲအသ့ဒီး သးပှၢ်ဘျီဒ်လီၤအံၤလီၤ. အဝဲန့ၣ်ဒ် ဆူနၤတဂီၤညါအံၤဒ် ဆူမဲာ်ညါ ယကစးလီၤဘၣ်နၤတၢ် ထံကီၢ်ဖိတဖျၢၣ်ခံဖျၢၣ်မ့ၢ်န့ၣ် ချုးကလီၤဧါ. လၢချုးကလီၤ ချုးဟးဒ်ချုးကလီၤ ဒီးနသံကွၢ်သ့လီၤ. ယဲန့ၣ်ဒ် တၢ်ဘျုးလီၤနီၤ တဂီၤညါအံၤဒ် ပထံၣ်လၢသးဖးဖးယံၤလံဒီး အဃိသတးန့ၣ် တဂီၤညါအံၤဒ် ယဆိကမိၣ်ယအဲၣ်ဒိးသံကွၢ်နၤ ဘၣ်ဃးလၢပပှၤကလုာ် တၢ်အိၣ်သးဒီး မ့ၢ်ပကွၢ်ခဲန့ၣ် ပကတဲယၤလၢ KTLA န့ၣ် ပနၢ်ဟူဒ်တမ့ၢ်ဘၣ် မ့ၢ်တၢ်လီၤတံၢ်လီၤဆဲးလီၤမးနီၤ. ပကွၢ်သိးလၢ ခေတ်သစ် Media ပူၤန့ၣ် ပှၤကွဲးထံၣ်လီၤဝဲလံာ်ကွဲး ဝဲန့ၣ်ပထံၣ်လီၤန့ၣ် အဃိသတးန့ၣ် ဘၣ်ဃးလၢ KTLA အတၢ် ပကတဲယၤလၢအတၢ် ထုးဖးအံၤအသးအံၤမ့ၢ် နဆိကမိၣ်မ့ၢ် ဟဲခီဖျိအသးလၢမ့ၢ် ပှၤကမျၢၢ်ဧါ, မ့တမ့ၢ်ဟါမ့ၢ်လၢခိၣ်နၢ်, မ့တမ့ၢ်ဟါန့ၣ် မ့ၢ်ခီဖျိသးလၢ ပယီၤတၢ်ဂီၤကၠူဂီၤခီ မ့ၢ် လၢကျဲဒ်လဲၣ်မ့ၢ် အဝဲန့ၣ်မ့ၢ် နအဲၣ်ဒိးတဲပျးဂီၤဒ်သိးပှၤလၢအဒိကနၣ်တၢ်ဖိသၣ်ဒီး ပကတဲယၤလဲၣ် ပှၤလၢအကွၢ်ညီနုၢ်ဂီၤန့ၣ် YouTube ဖိသ့ၣ်တဖၣ် နတၢ်ကစီၣ်ဖိသ့ၣ်တဖၣ်န့ၣ် နအဲၣ်ဒိးတဲပျးဂီၤဝဲသ့ၣ်ဘၣ်ဃးဒီး တၢ်ဂ့ၢ်ဂၤအံၤ တမံၤမံၤမးနီၤ. မ့မ့ၢ် ဒီးတၢ်ဘျုးဖးဒိၣ်လီၤ လၢနသံကွၢ်ယၤတၢ်တခါအံၤဒ်ဒီး ခီဒုဒီးပကွၢ်ဒုဒီး ကးထီၣ်လၢတၢ်ကဲထီၣ်အသးလၢသုးခိၣ် ကစံးဝါဒီး ပကတဲလၢသုးခိၣ်သီခါ အဘၣ်ဃးလၢတၢ်က့ၤဆီတလဲက့ၤအဘဲတစ့ ဒီးက့ၤက့ၤဆူ KNLA တခါန့ၣ်ဒုး ဘၣ်တၢ်သီၣ်တၢ်သဲ ဟူထီၣ်သါလီၤတကုၤ ဆးဒးဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီဖျၢၣ် တၢ်နၢ်ဟူလၢဟီၣ်ခိၣ်ဒီဖျၢၣ်လီၤ. အဃိန့ၣ်ဒီးပထံၣ်ဘၣ်က့ၤ ဒီးအဝဲဒီးပမၤတသ့ဘၣ်. အဃိန့ၣ်ဒီး ပထံၣ်ဘၣ်လၢတၢ်လီၤတံၢ်လီၤဆဲးလံ လီၤတံၢ်လီၤဆဲးလံလၢအခိၣ်အနၢ် ပကတဲတမံၤလၢ KTLA န့ၣ်ဒီး ခိၣ်နၢ်န့ၣ်ဒီးကွဲးထုးထီၣ်ဝဲလံာ် ဒီးဆၢဂ့ၤဆၢဝါက့ၤဝဲ ဒီးအဝဲဒီး ခီပညီပျဲဝဲမုာ်မုာ်လီၤ. တၢ်နပျဲအီၤန့ၣ်ဒီး နပျဲအီၤလီၤအိၣ်လီၤ, အလီၤအိၣ်လီၤ. အဃိန့ၣ်ဒီး ပှၤတဂၤလၢပကတဲတ့ၢ်မး မၤ ပှၤတဂၤလၢ်လၢ်မး တၢ်မၤလၢနမၤတခါနမၤမ့ၢ်တမုာ်ဘၣ်ဒီး ပှၤမ့ၢ်မၢန့ၢ်ဆူၣ်နၤနမၤဒီး အဝဲနမ့ၢ်တမၤလၢတၢ်သူၣ်အိၣ်သးအိၣ်ဘၣ်ဒီး ကဲထီၣ်လီၤနမၤဝံၤတၢ်မံၤလီၤန့ၣ် တၢ်ကဲဘျုးလၢနဂီၢ်တအိၣ်ဘၣ်, တၢ်ကဲဘျုးလၢ ပှၤအါဂၤအဂီၢ်တအိၣ်ဘၣ်. အဃိန့ၣ်ဒီးဂ့ၤလီၤ. ဘၣ်မနုၤဃိလၢယတဲဂ့ၤလီၤန့ၣ်ဒီး ပမ့ၢ်ဘၣ်ကွၢ်က့ၤတၢ်လီၤမုၢ်လီၤဖး ပပှၤကလုာ်ပှၤကညီတခါ လၢပျၢၤပျၢၤလီၤ. အကတၢၢ်ကတၢၢ်ဝဲတသ့နီတဘျီဘၣ်. အဝဲသုးခိၣ်စံးဝါဒီးသုးခိၣ်သီခါန့ၣ်ဒီး ပကတဲတ့ၢ်မးဒီးအဖိအလံၤ ဒီးအခ့အပှၤသ့ၣ်တဖၣ်န့ၣ်ဒီး က့ၤဖဲ KNLA အကျါန့ၣ်ဒီး အတကမၣ်ဘၣ်. အမ့ၢ်တထီဒုၣ်ထီဒါက့ၤ အပှၤကလုာ်နီတဖုနီတရၢ ကယဲၢ်မ့ၢ်လၢကရၢလီၤမုၢ်လီၤဖးသ့ၣ်တဖၣ် အိၣ်ဆိးလီၤဆီလီၤသး အမ့ၢ်တထီဒုၣ်ထီဒါက့ၤဒီး အမ့ၢ်ထီဒါက့ၤ အဝဲအမ့ၢ်ခးလီၤအဒုၣ်အဒါ လၢသုးမီၤစိရိၤန့ၣ် အတဘၣ်တၢ်နီတမံၤဘၣ်. သုးခိၣ်နၢၤဒါတဲလီၤဝဲလီၤ. ပှၤခဲလၢာ်ခဲဆ့န့ၣ်ဒီး အဝဲန့ၣ်ဒီးမ့ၢ်မၤသကိးတၢ် ဖီၣ်လိာ်စုမၤသကိးတၢ်သ့လီၤ. အဲၣ်လီၤ ပှၤလၢပှၤမ့ၢ်ခးဒုၣ်ဒါတခါန့ၣ်ဒီး မ့ၢ်တၢ်ဝံၤလီၤ. ဒီးယဆိကမိၣ်ဒုဒီး အဂ့ၤလီၤ. ယဲတဂၤန့ၣ်ဒီး ယဆိကမိၣ်ထီၣ်က့ၤတၢ်ခဲလၢာ်ခဲဆ့လီၤ. ပခိၣ်ပနၢ်လၢအပူၤကွံာ်န့ၣ် က့ၤလီၤနီၢ်ဆါလၢဒုၣ်ဒါကျါဆူတလၢကျါဆူပယီၤကျါ က့ၤစိာ်ဃုာ်ဒီးကျိၣ်ဒီးစ့ ဒီးတၢ်ထူးတၢ်တီၤဒီဒူၣ်ဒီထၢ ပကတဲပတဲလၢာ်တဲကၠီမး. အဃိန့ၣ်ဒီး ပှၤလၢအမၤလီၤပှီၢ်ကီၢ်သူလ့ၤန့ၣ် ပကသ့ၣ်နီၣ်ထီၣ်က့ၤလၢ မၤနၢၤပျီကၠိခါန့ၣ် ခိၣ်နၢ်တဘျုးဒ်တဘျုးဂၤ လၢမၤလီၤမိၢ်လီၤမၢ်ဝံၤ ကျိၣ်စ့ တၢ်ဒ်န့ၣ်သ့ၣ်တဖၣ်န့ၣ် မၤပညီထီဒုၣ်ထီဒါလိာ်က့ၤသး မၤသံမၤဝီလိာ်သး ဒီဒူၣ်ဒီထၢလီၤ. အဃိန့ၣ်ဒီး က့ၤခွဲးထဲးသးကဲထီၣ်က့ၤ DKBA ကဲထီၣ်က့ၤ BGF ကဲထီၣ်က့ၤတၢ်မနုၤမနုၤတၢ်သ့ၣ်တဖၣ်န့ၣ်နီၤ. အဃိန့ၣ် တဂၤလၢအကရူၢ်ကရၢအိၣ်သူၣ်လီၤဆီလီၤဝဲ အိၣ်မူဝဲသ့ အီၣ်ဘၣ်အီဘၣ်ဂ့ၤအီၣ်ဘၣ်ဝါလီၤ. အဃိန့ၣ် ဒ်လဲၣ်ဒ်လဲၣ်လီၤ. သီခါဒီး အဝဲန့ၣ် သုးခိၣ်စ့ဝါန့ၣ် က့ၤဆူ ကရၢမိၢ်ပှၢ် ပကတဲလၢကရၢမိၢ်ပှၢ်န့ၣ် ပတဲသ့မး တၢ်ဘၣ်ဃးလၢ KTLA တခါန့ၣ် ကရၢမိၢ်ပှၢ် ပတဲလၢကရၢမိၢ်ပှၢ်ဖီၣ်ပျံၤဒံးအီၤန့ၣ် အသ့လီၤ. အဃိန့ၣ်ဒီး ယဲယတၢ်ထံၣ်ယတၢ်ဆိကမိၣ်ဒု တမ့ၢ်တၢ်လၢအကမၣ်ဘၣ်. ခီဒုနာ်က့ဒီး ပကဲခိၣ်ကဲနၢ်န့ၣ်ဒီး တၢ်စံးတၢ်ကတိၤအါမုၢ်အါဘျီဒီး အကကမၣ်ဘၣ်ဖုးကအိၣ်ဘၣ်ဖုး. လၢတၢ်လၢယအဲၣ်ဒိးတဲအဂၤတခါဃီဒီး ယတမ့ၢ်လၢယသ့ၣ်ညါလီၤတံၢ်လီၤဆဲးဘၣ်ဒီး အိၣ်လၢယတယံာ်ကွၢ်ဆိကမိၣ်လီၤ. လၢပဖိပလံၤဒုဒီး အဲၣ်ဘၣ်ပှၤ ပာ်ဂံၢ်ပာ်ဘါ ပာ်လုၢ်ပာ်ပှ့ၤပှၤ, ဒ်လဲၣ်မုၢ်တနံၤမ့ၢ်ထုးဖးအသးဒီးပှၤဘျီန့ၣ်မ့ၢ် ပကဲခိၣ်ကဲနၢ်န့ၣ်မ့ၢ် ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်ကအိၣ်ဘၣ်ဖုးဧါ. မ့ၢ်အိၣ်ဒီးမ်ပကသ့ၣ်ညါလီၤဂ့ၤဂီၤ ပသးခါဆူမဲာ်ညါ ပကမၤဂ့ၤလၢအဂ့ၤဒီးအဂ့ၤကတၢၢ် ဒီးပဝဲနာ်က့ဒီး ပကထုးဖးတ့ၢ်လံပသး ပကဲဖိကဲလံၤလၢတၢ်ဖီလာ်အတီၢ်န့ၣ်မ့ၢ် ပတၢ်ထံၣ်ဒ်လဲၣ် ပတၢ်ဆိကမိၣ်ဒ်လဲၣ် မ့ၢ်ပတၢ်ဂံၢ်စၢ်ဘါစၢ်အိၣ်ဘၣ်ဖုးဧါ. အဃိန့ၣ်ဒီးပခိၣ်ပနၢ် လုၢ်အီၣ်လုၢ်အီပှၤ တိစၢၤမၤစၢၤ ဆီၣ်ထွဲမၤစၢၤပှၤတလၢတပှဲၤဘၣ်, ဒီးဒ်န့ၣ်ဒီးအိၣ်ဝဲသးကသ့. အဃိန့ၣ်ဒီးတၢ်လၢယအဲၣ်ဒိးတဲန့ၣ် ယအဲၣ်ဒိးယတဲ ခံဆံမ့ၢ် ယကတဲကံကိးဖိလီၤ ယတဲဒၣ်လဲၤဖးထီကွံ. အဃိန့ၣ်ဒီးယတဲသ့ဒၣ်ဒ်အံၤလီၤမး, ဒီးနဲလၢနၤတခီမး နအဲၣ်ဒိးတဲဒ်လီၤ. မ့ၢ်ယဲဒ် ယအဲၣ်ဒိးတဲလီၤကဲမးနီၤ, အဝဲန့ၣ်ဒ်ပမ့ၢ်ကွၢ်က့ၤ တကပၤဒ်အဝဲန့ၣ်ဒ် မ့ၢ်စ့ၢ်ကီးတၢ်ဂ့ၤတခါလီၤမး, ဘၣ်မနုၤအဃိမ့ၢ်က့ၤလၢ ဒီးပမ့ၢ်ကွၢ်က့ၤကဒီးတကပၤန့ၣ် မ့ၢ်စ့ၢ်ကီးတၢ်တခါလၢ ပကတဲ အပူၤကွံာ်လၢပမ့ၢ်ဘၣ်ကွၢ်က့ၤန့ၣ် ထံဖိကီၢ်ဖိ ပှၤကညီလၢထံချၢကီၢ်ချၢသ့ၣ်မ့ၢ် ပှၤလၢအတၢ်အဲၣ်ဘၣ်အီၤ ဒီးဟ့ၣ်ဂံၢ်ဘါအီၤ ဒီးဆီၣ်ထွဲအီၤတုၤလီၤတီၤလီၤလီၤမး ပကတဲတသ့ဖဲအသ့. ဘၣ်ဆၣ်သနာ်က့ခီဖျိတၢ်အိၣ်သးဒ်အံၤန့ၣ် အဝဲန့ၣ်န့ၣ် ကဲက့ၤတၢ် ပဲာ်ထံနီၤဖးနီၤ ကဲက့ၤတၢ် ထဲသိးပတဲလၢပှၤကညီလၢ အိၣ်လၢထံချၢကီၢ်ချၢမ့ၢ်ဂ့ၤ လၢထံချၢကီၢ်ပူၤသ့ၣ်တဖၣ် ယဆိကမိၣ်သးလၢ အဝဲသ့ၣ်ဒ်သ့ၣ်ညါဝဲကီ ဘၣ်မနုၤအဃိလဲၣ်န့ၣ် လၢအပူၤဝဲန့ၣ် ပကတဲယၤလဲၣ် ပှၤတနီၤန့ၣ် ပဲာ်ထံနီၤဖးလၢကရၢမိၢ်ပှၢ်အံၤမ့ၢ် NCA လီၤ. အဝဲန့ၣ်န့ၣ် တဲစ့ၢ်ကီးဝဲဒ်န့ၣ် ဘၣ်ဆၣ်က့ မုၢ်တနံၤ က့ၤမၤက့ၤဒၣ်ဒီးကရၢမိၢ်ပှၢ်ဒီး ပကတဲမ့ၢ်က့ၤလၢတၢ်သူၣ်တုၤလီၤသးတုၤလီၤဒီးတၢ်သူၣ်ကဆှီသးကဆှီအပူၤဒီး အဝဲန့ၣ်ဒ် ဆိကမိၣ်သးလၢအတကဲတၢ်ဂ့ၢ်ကီဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢမ့ၢ်က့ၤ အိၣ်လၢန့ၣ်တဖၣ်ဒီး အဝဲန့ၣ်ဒ်သိးသုးခိၣ်ဒးဘီမတၤသ့ၣ်ဒ် အဝဲဒုးတၢ်လီၤ. ဒီးမ့ၢ်က့ၤဒုးတကိးမၤတကိးဝဲလၢတၢ် ပကတဲယၤဒီးတၢ် ထဲသိးတုၤသိးဒီးတၢ် လၢကျဲလၢပညိၣ်ဘၣ်ဒ် အဝဲန့ၣ်ဒ် မ့ၢ်စ့ၢ်ကီးသးဂ့ၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢ တၢ်ကရၢကရိလၢပကတဲယၤအိၣ်ထီၣ်သးသ့ၣ်တဖၣ်အံၤန့ၣ် ပမ့ၢ်ဘၣ်ကွၢ်က့ၤန့ၣ်ဒီး တၢ်အိၣ်သးဒ် ဒ်သိးပတဲ လၢပူၤန့ၣ် နကလဲၤတၢ်လၢ တၢ်ကဆှၢတၢ်လၢအယံာ်ထီၣ်အဂီၢ်ဒ် နလိၣ်ဘၣ်ဝဲဒၣ်မတၤ နလိၣ်ဘၣ်ဝဲကမျၢၢ် တၢ်ဆီၣ်ထွဲမၤစၢၤ ဒီးကမျၢၢ်ကဘၣ်ဆၢထၢၣ်ဒီးနၤလၢန ခံနီၤ ဒ်သိးဒီးနလဲၤတၢ်က့ၤတၢ်လၢတၢ်ဆၢကတီၢ်လၢယံာ်ထၢကနံၤအဂီၢ်. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိကမျၢၢ် မ့ၢ်တအိၣ်လၢနလီၢ်ခံဒီး မ့ၢ်တဂ့ၤဘါနၤ မ့ၢ်တတိစၢၤမၤစၢၤနၤ ဆီၣ်ထွဲနၤလၢ နကလဲၤတၢ်လၢ တၢ်ဆၢကတီၢ်လၢအယံာ်ဒ် ယဆိကမိၣ်သးလၢကမ့ၢ်တၢ်ကီလီၤ. အဃိသတးန့ၣ်ဒီး ပအဲၣ်ဒိးလၢ ပပှၤကလုာ်ဒ် ကအိၣ်ဒီးတၢ်ကူတၢ်ဃူတၢ်ဖိးလီၤမ့ၢ်နီၤ. ဒီးပမ့ၢ်ဘၣ်ကွၢ်က့ၤတပၤန့ၣ်မ့ၢ်တၢ်ဂံၢ်ဆူၣ်လီၤ. ဒီးပမ့ၢ်ကွၢ်က့ၤတပၤဒ်အဝဲန့ၣ်န့ၣ် မ့ၢ်ဒၣ်တၢ်ဂံၢ်စၢ်ဖးဒိၣ်နီၤ. တဘျီတခီၣ်န့ၣ်ဒီး ပဆိကမိၣ်လၢပပှၤကလုာ်သ့ၣ်တဖၣ်ဒ်ခိၣ်နၢ်ဂၤမၤဒီးကဆိကမိၣ်ဝဲလီၤ. တၢ်လၢပမၤအီၤသ့ၣ်တဖၣ်န့ၣ် အညီလီၤနာ်က့န့ၣ် တၢ်လၢပကဘၣ်ကွၢ်ဆၢၣ်မဲာ်က့ၤအီၤသ့ၣ်တဖၣ်န့ၣ် အဝဲန့ၣ်န့ၣ် ပကဘၣ်အိၣ်တဲာ်ကတီၤသးန့ၣ် ကမ့ၢ်တၢ်ကီလီၤနီၤ. အဝဲန့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤမ့ၢ်နီၤ. ဒီးဖုဘုအဂၤတမံၤန့ၣ် ယအဲၣ်ဒိးကသံကွၢ်နၤန့ၣ် ဘၣ်ဃးဒီးပကတဲယၤလဲၣ် နဆိကမိၣ်သးမ့ၢ် ဒ်သိးဆူမဲာ်ညါန့ၣ်မ့ၢ် အဝဲန့ၣ်န့ၣ် ဘၣ်ဃးလၢ ပကတဲ KTLA သ့ၣ်တဖၣ်န့ၣ် ဆူမဲာ်ညါန့ၣ် အဝဲသ့ၣ်န့ၣ် ပကတဲဒီး ပထံၣ်ကၠိဒ်တထံၣ်ကၠိမ့ၢ် မ့မ့ၢ်လီၤလၢနတၢ်တဂၤနတၢ်အဲၣ်ဒိးပဲာ်ထံနီၤဖး ဒီး ဒ်သိးနဆိကမိၣ်တယၤဒီးကွၢ်ကၠိန့ၣ် ဆူမဲာ်ညါန့ၣ် အဝဲန့ၣ်န့ၣ်မ့ၢ် အကမၤက့ၤအသးဒ်လဲၣ်န့ၣ် ယအဲၣ်ဒိးကသံကွၢ်သးနၤ ဘၣ်ဃးတၢ်ဂ့ၢ်ခဲက့ဖိန့ၣ် မ့မ့ၢ်တၢ်ဘျုးလီၤ. လၢခါဆူမဲာ်ညါအဂီၢ်ဒီး KTLA အံၤ အတၢ်ကအိၣ်ဆၢထၢၣ် ဂၢၢ်ကျၢၤအဂီၢ်ဒီး တၢ်တခါန့ၣ်ဒုဒီး ယတဲလီၤတံၢ်တသ့ဘၣ်. ယမ့ၢ်တဲဒီးကဆိတလၢ ယမ့ၢ်တဲဒီး မုၢ်ခဲကိာ်ကမၤသးဒ်လဲၣ်ဒ်လဲၣ်. တၢ်ပကတဲတ့ၢ်မး ယတၢ်ထံၣ်ယတၢ်ဆိကမိၣ်တဂၤဒီးတၢ် KTLA ဂဲၤဆၢထၢၣ်ဒၣ်အံၤန့ၣ် တနံၣ်အဘျဲၣ်ဒံးလီၤ. တနံၣ်အဘျဲၣ်ဒံးလီၤန့ၣ် ဘၣ်ဆၣ်ဒီးတိခိၣ်ခါန့ၣ်ဒီး ပကွၢ်လၢ ဒ်သိးပတဲမ့ၢ် ဒ်သိးပတၢ်ထံၣ်လီၤန့ၣ် ပသုးခိၣ်ဝဲၢ်စ့ဝါ အိၣ်တၢ်အိၣ်န့ၣ် သီခါန့ၣ် သူၣ်ဆူၣ်သးဂဲၤဒိၣ်မး ဒုးတၢ်ယၤတၢ် ဟူဟူလီၤ မ့ၢ်န့ၣ်တၢ်စုတၢ်ကဝဲၤမး ပယီၤသုး အတၢ်လီၢ်တၢ်ကျဲအတၢ်မနုၤမနုၤန့ၣ် အါအါဂီၢ်ဂီၢ်ဒိၣ်မးလီၤ. ဒီးဘၣ်မနုၤဃိလၢမုၢ်တနံၤဒီး အဝဲကဘၣ်ပျိာ်လဲက့ၤအသးဆူ KNLA လဲၣ်န့ၣ်ဒီး အဝဲန့ၣ်ဒီးတၢ်သူၣ်ဆံးသးဟးဂီၤကအိၣ်လၢကျဲအါမံၤအါဘိ, ခီပညီဒီးပကွၢ်ဒီးတၢ်ဒုးတၢ်ယၤန့ၣ်ဒီး ဖျါဒုးဖျါဒၣ်ဝဲ အိၣ်ကစီဒီ တၢ်လီၢ်လၢသုးခိၣ်စ့ဝါမနုၤဟဲက့ၤန့ၣ် နာ်က့ဘၣ်ဆၣ်နာ်က့ဒီးတၢ်ပာ်ဖျါယီၤခီန့ၣ် KTLA ကမၤန့ၢ်တၢ် ကခးပယီၤဖဲန့ၣ်ဖဲန့ၣ်ဖဲန့ၣ် ကထီၣ်န့ၢ်တၢ်လီၢ်တၢ်ကျဲဖဲန့ၣ်ဖဲန့ၣ်ဖဲန့ၣ် ဒီးကမၤန့ၢ်တၢ်အါအါဂီၢ်ဂီၢ်န့ၣ် အါအါဂီၢ်ဂီၢ်ဒ်တမ့ၢ်မး ကမၤန့ၢ်ဝဲသုး ပယီၤသုးတၢ်ဖိတၢ်လံၤတၢ်ပီးတၢ်လီန့ၣ် ဘၣ်ဆၣ်နာ်က့ ယကနၣ်ထံကနၣ်ရီဒီး KTLA တခါန့ၣ်ဒီး တၢ်ပာ်ဖျါတၢ်ဒ်န့ၣ်သ့ၣ်တဖၣ်န့ၣ်ဒီးလၢ အဂီၢ်န့ၣ်ဒီး လၢအဝဲသ့ၣ်အဃိန့ၣ်ဒီး တမ့ၢ်တၢ်လၢ အဖျါကဲၣ်ဆိးဘၣ်. အဃိန့ၣ်ဒီးကကဲထီၣ်စ့ၢ်ကီးတၢ်သူၣ်ဆံးတၢ်သးဟးဂီၤတခါ, မ့ၢ်ခီဖျိသးလၢဒ်လဲၣ်ဒ်လဲၣ်ခီဒုဒီး ယတနၢ်ပၢၢ်ခဲလၢာ်ဘၣ်. ဒီးယတဲတသ့စ့ၢ်ကီးဘၣ်. ဒီးခါဆူမဲာ်ညါန့ၣ် ယဆၢထၢၣ်မုၢ်လၢ်လၢ အဝဲ KTLA န့ၣ်နီၤ ပကတဲလၢဒ်သိးပတၢ်ကဲခိၣ်ကဲနၢ် ပတၢ်လီၤတူာ်လီၤကာ်မ့ၢ်အိၣ်ဘၣ်ဖုးန့ၣ်ဒီး ပကမၤဂ့ၤထီၣ်က့ၤအီၤ, ဒီးပကဆၢထၢၣ်ဂၢၢ်ကျၢၤက့ၤ ဒ်ပကတဲ KTLA ဒ်မ့ၢ် ကီၢ်သူလ့ၤသုးမုၢ်ဒိၣ် တကဖုအသိးန့ၣ်ဒီး အဝဲန့ၣ်ဒ်ပကဘၣ်ဂဲၤလိာ်ဆိးထီၣ်, ပကဘၣ်မၤဂ့ၤအါထီၣ်, ပကဘၣ်သိၣ်လီၤဆီလီၤပတၢ်ကရၢကရိဂၢၢ်ဂၢၢ်ကျၢၤကျၢၤလီၤတံၢ်လီၤဆဲးလီၤ. မ့မ့ၢ်လၢတၢ်လီၤမုၢ်လီၤဖးန့ၣ်ခါဒုဒီး ပကတဲတ့ၢ်မးဒီး တၢ်ခါဒၣ်သ့ၣ်တထူၣ်ဒီးနကွၢ်ဝံၤအီၤဒ့ဘျီ အဟဲဒိးပဒၢထီၣ်ကီးလီၤ, ခါဒုနတပှၢ်ဝံၤအီၤဒီးညီန့ၢ်ကီးလၢ အဟဲထီၣ်လၢ မဲာ်ညါလၢအမိၢ်ပှၢ်ထံးလၢပှၤသုတကျီကၢ်ဒံးကီးနီတဘျီန့ၣ် ခါဒုပှၤတပှၢ်ညီကီးကဲး, ဒီးအဃိန့ၣ်ဒီး တဲဒံးအဂၤဒီး ယတဲတသ့မးလဲၣ် ဒီးယအဲၣ်ဒိး တဲလီၤမီၢ်ဒံးလီၤ ပမ့ၢ်တဲ ခဲကုာ်ဒီး အါတလၢာ်ဆိဘျီဒီး ကဘၣ်ဒိလၢခိၣ်နၢ် ဘၣ်လၢသုးဖိအမနုၤဧါဒီး န့ၣ်ခါဒုဒီးဒိးသန့ၤလီၤသးလၢပဝဲတဂၤဘၣ်တဂၤလီၤန့ၣ် ပတၢ်ကတိၤနၤအံၤဒီး မ်ပသုတတဲကီးဆူၣ်ဆူၣ်ဆၢဆၢတဂ့ၤ. ပမ့ၢ်ဘၣ်ကွၢ်က့ၤမ့ၢ်တမ့ၢ်ခီဒုဒီး တၢ်သုးကီၣ်စ့ဝါ နာ်က့ဒီး အဝဲတုၤပျိာ်လဲသးဘျီ တဲလီၤဝဲသးတလိၣ်ဘၣ်လၢ ထံချၢကီၢ်ချၢပှဲၤမ့ၢ်ဖိအတၢ်ဆီၣ်ထွဲမၤစၢၤလၢၤဘၣ်. န့ၣ်ဘျီနာ်လီၤသးလံ. တၢ်လၢအပူၤကွံာ်လၢအဒိးန့ၢ်သ့ၣ်တဖၣ်န့ၣ် ကဲတၢ်ကလီကလီလီၤ တၢ်ဘျုးဖှိၣ်တအိၣ်ဘၣ်. ထံဖိကီၢ်ဖိကမျၢၢ်အသးတမုာ်ဘၣ် ပတဲသ့. ဒီးပူၤကွံာ်န့ၣ်ဒီးပနၢ်ဟူစ့ၢ်ကီး တၢ်ဘံဘူစှၤသၢက့ၤအသးန့ၣ်ဒီး အိၣ်ဝဲအါမံၤအါမျိုး ဒီးသုးခိၣ်နၢၤဒါနာ်က့ တဲဝဲလၢပှၤလၢဆီၣ်ထွဲမုာ်ဒီး ဆီၣ်ထွဲ ဆီၣ်ထွဲမ့ၢ်တမုာ်ကျါဒီး ဆိလီၤ. တၢ်တခါန့ၣ်ဒီး ပမ့ၢ်ဆိကမိၣ်အဂၤတမ့ၢ်မ့ၢ်တမ့ၢ်လီၤ. ပကဲခိၣ်ကဲနၢ်ဒီး ပမ့ၢ်တၢ်ကတိၤမ့ၢ်ထီၣ်ဖျဲးဂၤတန့ၣ်ဘျီဒီး အဝဲန့ၣ်ဒီး ပတၢ်အဲၣ်တၢ်ကွံ ပတၢ်ရ့လိာ်မုာ်လိာ် ပတၢ်ရ့လိာ်ဘၣ်ထွဲ ဒ်ယဆိကမိၣ်ဒုဒီး မ့ၢ်ပှၤအါဒံအါဂၤဒုဒီး အီၣ်မ့ၤသိးဆ့လီၤဒီး မ့ၢ်အသးကဟးဂီၤဒ်န့ၣ်ကအိၣ်ဘၣ်ဖုးဧါန့ၣ် ပတဲလီၤတံၢ်တသ့ဘၣ်မး. ဒီး ယအဲၣ်ဒိးတဲလီၤပှဲၤလီၤဧါ ဆီမံၤ န့ၣ်မး အဝဲန့ၣ်ဒ်ပကနၣ်လၢ ပနၢ်ပၢၢ်အီၤလီၤနီၤ. အဝဲန့ၣ် သ့ၣ်ဒဲး ဟဲထီၣ်လၢ အကမဲာ်လၢနဘှါလၢညီနီၤ. ဘၣ်ဆၣ်က့ဒ်လဲၣ်ဂ့ၤန့ၣ် မ့မ့ၢ်လၢယတၢ်ထံၣ်ဒီးယတၢ်ဆိကမိၣ်တဂၤန့ၣ် အဝဲန့ၣ် ပကတဲတဘျီတခီၣ်န့ၣ်ဒီး ပဟ့ၣ် ပတဲပဆီၣ်ထွဲနီၤ လၢအဂ့ၤကတၢၢ် ပမၤစၢၤတသ့ဖဲသ့ဘၣ်ဆၣ်နာ်က့န့ၣ်ဒီး ခဲအံၤဟီန့ၣ်ဒီး ပမ့ၢ်မၤ ဘၣ်ဆၣ်က့ဒ်လဲၣ်ဒ်လဲၣ်ဂ့ၤန့ၣ် အဝဲန့ၣ်ဒ်ဒိးသန့ၤအသးလၢ ပှၤလၢအမၤသ့ၣ်တဖၣ်လီၤနီၤ. ပှၤလၢအတဲသ့ၣ်တဖၣ်ဒ်ဆိကမိၣ်သးလၢတၢ်ဂ့ၢ်ကီလၢတအိၣ်ထံန့ၣ်ဘၣ်ဒီး ပှၤလၢအဆီၣ်ထွဲက့ၤလံ တၢ်သ့ၣ်တဖၣ်န့ၣ်ဟီဒီး ယဆိကမိၣ်သးလၢ ကဆဲးဆီၣ်ထွဲယၤအဂီၢ်လၢအဝဲန့ၣ်အကီလီၤ. ဘၣ်ဆၣ်နာ်က့န့ၣ် ဒ်လဲၣ်ဂ့ၤန့ၣ် ပဘၣ်ကွၢ်လၢအဝဲသ့ၣ်န့ၣ် မ့ၢ်က့ၤအိၣ်ဂ့ၤလၢန့ၣ်တဖၣ်န့ၣ် အတၢ်အိၣ်သးတၢ်ဟူးတၢ်ဂဲၤ ကမၤသးဒ်လဲၣ်ဟီန့ၣ် ခဲအံၤန့ၣ် ပတသ့ၣ်ညါဘၣ်ဆူမဲာ်ညါပတီၢ်မးဒီး ပကွၢ်သး ဒီးမ့ၢ်ကြၢးလၢပကပာ်ဖျါန့ၣ်ကဒီး ပှၤဒိကနၣ်သးဖိန့ၣ် ပဘၣ်ပာ်ဖျါသးနီၤ. ပကွၢ်က့ၤပပှၤကညီန့ၣ်န့ၣ် ပကတဲကလၢအိၣ်မူပၢဆှၢတီခိၣ်ရိၣ်မဲအသးန့ၣ် ပမ့ၢ်တဲန့ၣ် မ့ၢ်တၢ်လၢအလီၤတူာ်လိာ်မးနီၤ ကဲက့ၤတၢ်လၢအ လီၤသးတမုာ်ဘၣ်သ့ၣ်တဖၣ်နီၤ. ဒီးပမ့ၢ်ကွၢ်က့ၤအပူၤန့ၣ် ဒ်သိးဖုချၢၣ်အမတၤသ့ပှၤသ့ၣ်တဖၣ်န့ၣ်မ့ၢ် ပှၤလၢဟူးဂဲၤနီၤ လၢတြီဆၢက့ၤအပှၤကလုာ်အဒုၣ်အဒါသ့ၣ်တဖၣ်လၢအမ့ၢ်အသုးမီၤစိရိၤ ဘၣ်ဆၣ်နာ်က့ခဲအံၤန့ၣ် ဘၣ်ပှၤသ့ၣ်တဖၣ်န့ၣ် ဘၣ်တၢ်ထုးထီၣ်ကွံာ်အီၤလၢတၢ်ချၢဃံအဃိသတးန့ၣ်ဒီး ယဆိကမိၣ်သးလၢ တၢ်ဂ့ၢ်တၢ်ကျိၤလၢ ပဝဲပတဲဒၣ်ကအံၤလီၤနီၤ. ဘၣ်ဆၣ်နာ်က့ တၢ်လၢပတသ့ၣ်ညါအီၤဒီး တၢ်လၢအဝဲသ့ၣ်ကတူၢ်ဘၣ်ဝဲဒ်ကအိၣ်ဝဲဒၣ်ဖးအဖးဂီၢ်လီၤနီၤ. အဃိသတးန့ၣ်ဒီး တဂီၤညါအံၤဒ် ယၤဒီးဖုကဘုဒု ပအဲၣ်ဒိးဟဲတဲသကိးတၢ်ဘၣ်ဃးဒီးပပှၤကလုာ်အတၢ်အိၣ်သးကအံၤတခံတက့ၢ်လီၤ. ဒီးယဆၢမုၢ်လၢ်လၢပှၤလၢအဒိကနၣ်တၢ်ဖိသ့ၣ်တဖၣ်န့ၣ်ဒီး ပကပဲာ်ထံနီၤဖးက့ၤဒီး ပကကွၢ်ကဒီးဆူမဲာ်ညါ တပတီၢ်န့ၣ်မ့ၢ်တၢ်အိၣ်သးကမၤသးဒ်လဲၣ်န့ၣ် အဝဲန့ၣ်ပကအိၣ်ခိးကဒီးဆူမဲာ်ညါတပတီၢ်နီၤ. တၢ်ဘျုးဒိၣ်မးနီၤ ဖုကဘု မ့ၢ် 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 တၢ်ဘျုး